ဂ့ၤ ဂိၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တနံၤညါဟဲလီၤလၢမဲၢ်တရံး, အမ့ၢ်တၢ်ဂၤနီတမံၤဘၣ် အဝဲယဟဲက့ၤဒီးသးပ့ၤနီၣ်နီၤ, တနံၤညါယဘၣ်ဟဲအိၣ်ဖှိၣ် တၢ်ဂ့ၢ်တၢ်ကျိၤလၢ အဘၣ်ဃးဒီး ပဒိၣ်တၢ်ဖံးတၢ်မၤဒီးသဝီဖိ, မံဝဲဘၢဘၢန့ၣ်, တကိးလဲၤကိးဝဲထဲကယၤဒီး အံၤဟ့ၣ်ဒီးပှၢ်တၢၢ်ဒီးသးပ့ၤနီၣ်, အဃိန့ၣ် ယအိၣ်ဒီးတၢ်ကစီၣ်တခါနီၤ, ယကွၢ်တၢ်ကစီၣ်တခါဘၣ်ဃးလၢ ဘျီၣ်ဝါကရူၢ်ဖိလၢယိၤကီၢ်ပူၤ အတၢ်အိၣ်ဖှိၣ်အတၢ်ဒံးဘဲးတၢ်ဂ့ၢ်တခါ, ဘၣ်ဃးလၢကလုာ်ဒူၣ်လၢအအိၣ်လၢထံဆၢကီၢ်ဆၢ ဒီးလၢအအိၣ်လၢကီၢ်ပယီၤပူၤ လၢအဖီၣ်စုကဝဲၤမ့ၢ်ဂ့ၤ တဖီၣ်စုကဝဲၤမ့ၢ်ဂ့ၤ, ကိးဖုဒဲးဒုးဖီၣ်စုကဝဲၤလီၤမး လၢပသ့ၣ်ညါ, စးထီၣ်လၢပဒီပုၢ်ဝဲၢ် ပ KNU ယိၤဒိၣ် လါဟူ ဝၣ် ကရ့နံၤ ခဲလၢာ်ခဲဆ့နီၤ လၢအမ့တမ့ၢ် တၢ်မတီၤဘၣ်န့ၣ်ဘၣ်အံၤ, ယိၤအကီၢ်အတၢ်အိၣ်ဖှိၣ် အဝဲသ့ၣ်ပာ်လီၤဝဲဒၣ်အသနၢၣ်လၢကၢ်လဲၣ်ကၢ်လီၤ အိၣ်လၢအတၢ် plan အပူၤလၢဝဲကဘၣ်အိၣ်ဖှိၣ်လီၤ. ကဘၣ်ကျဲဟးထီၣ်တဘိအံၤ ကဘၣ်ဒုးကဲထီၣ်ဝဲသပှၢ်တၢၢ်လီၤ. အခီပညီဝဲတၢ်တိာ်ကျဲၤန့ၣ် ကကိးဖှိၣ်ဝဲဒၣ်ကလုာ်ဒူၣ်ခဲလၢာ်ခဲဆ့ တၢ်ဂ့ၢ်တၢ်ကျိၤအခိၣ်သ့ၣ်လၢအဝဲဘၣ်ကိၢ်ဘၣ်ဂီၤဝဲဒၣ်န့ၣ် မ့ၢ်ဝဲဒၣ်ကသံၣ်မူၤဘှီး, ကသံၣ်မူၤဘှီး ကသံၣ်ကပၤလၢအဟဲဃီၤလၢကီၢ်ပယီၤပူၤ ကလုာ်ဒူၣ်ဖဲလဲၣ်တဖုလဲၣ် တဲလၢဝၤတဝၢ်တဲတမ့ၢ်, ဝၤဃီဆီၣ်လၢလါဟူ, နကးလၢလါဟူ လါဟူဆီၣ်လၢဝၢ်, အဃိန့ၣ် ကျဲဟးထီၣ်တဘိအံၤန့ၣ် ဘၣ်တၢ် plan လီၤအီၤ တဘျုးနံၣ်လံ. ဘၣ်ဆၣ်သနာ်က့ တၢ်ရဲၣ်တၢ်ကျဲၤတၢ်ကတိၤသကိးလၢနီၢ်ကီၢ်ကၢ်တကဲထီၣ်လီၤတံၢ်လီၤဆဲးဒံးဘၣ်. အ road map န့ၣ် အိၣ်ပာ်စၢၤလံကျဲဟးထီၣ် ဒီးယိၤပဒိၣ်န့ၣ် နာ်ဝဲသပှၢ်တၢၢ်လၢမ့ၢ်ကတိၤသကိးဘၣ်တၢ်ဒီး ဒီပုၢ်ဝဲၢ်ကလုာ်ဒူၣ်လၢထံဆၢကီၢ်ဆၢ ဒီးလၢဖီၣ်စုကဝဲၤအိၣ်လၢဟီၣ်ကဝီၤအတၢ်ပၢဝဲန့ၣ် ကအိၣ်ဒီးအတၢ်ပာ်ပနီၣ်ဒီးတၢ်အၢၣ်လီၤဘၣ်သကိးလၢ ပကတြီဆၢသကိးကသံၣ်မူၤဘှီး လၢထံဆၢကီၢ်ဆၢ, နအိၣ်ဖဲယိၤကီၢ်ဆၢတၢ်လီၢ်ကီၢ်ရ့ၣ်ဖဲလဲၣ်တဘ့ၣ်လဲၣ်, ကီၢ်ဆၣ်ဖဲလဲၣ်တလိၣ်လဲၣ်, နကဘၣ်အိၣ်ဒီးတၢ်ဃု ပကတဲယၤလၢဒီသဒၢလီၤတံၢ်လီၤဆဲး အတၢ်အၢၣ်လီၤ, ယိၤနာ်က့ကအိၣ်ဒီးတၢ်ဒီသဒၢစ့ၢ်ကီး, ဘၣ်ဆၣ်သနာ်က့နီၤ ကလုာ်ဒူၣ်သ့ၣ်တဖၣ်လၢလဲၤအိၣ်ဖှိၣ်သကိးန့ၣ် ကဘၣ်အိၣ်ဒီးတၢ်ဆဲးလီၤမံၤလၢ ပသးဟ့ဒီးပတြီဆၢဝဲဒၣ်ကသံၣ်မူၤဘှီး, ပံၤမ့ၢ်ဂ့ၤ, ပံၤဝါမ့ၢ်ဂ့ၤ, ကသံၣ်ကသ့ၣ်မ့ၢ်ဂ့ၤ, တဟ့ၣ်လၢအခီဖျိဝဲဒၣ်ပဟီၣ်ကဝီၤ ပတၢ်ပၢအလီၢ်ဘၣ်. အဝဲဒၣ်န့ၣ်မ့ၢ်ဝဲဒၣ် ယိၤအတၢ်အိၣ်ဒီးတၢ်ဖျဲးတၢ်တိာ် ဒီးဘၣ်မတၤဒုလၢတၢ် debate အီၤလဲၣ်. ခီဖျိလၢတၢ်တိာ်ကျဲၤဝဲအံၤန့ၣ် ကဲထီၣ်ဝဲအသးတဘျုးနံၣ်လံ, ဘၣ်ဆၣ်သနာ်က့တၢ်တမၤအီၤနီတဘျီဘၣ်. အဃိသတးန့ၣ် ဘျီၣ်ဝါအကရူၢ်လၢပကိးလၢစီၤစီၤသ့ၣ်တဖၣ် တဘျုးဖါတံၢ်အဝဲဟ့ၣ်ထီၣ်အတၢ်ထံၣ်လၢကြၢးဒုးအိၣ်ထီၣ်ဖဲအဆိအချ့ နမ့ၢ်မၤလီၤမၢ်ကွံာ်ကသံၣ်မူၤဘှီးလၢကီၢ်ကၠီၣ်တဲၣ်ပူၤသၢပျၢၤန့ၣ် အခီၣ်ထံးခီၣ်ဘိမ့ၢ်တလီၤမၢ်ဘၣ်န့ၣ် ဟဲကျဲဖဲလဲၣ်နမ့ၢ်တသ့ၣ်ညါဘၣ်, အဟဲကျဲဖဲလဲၣ်မ့ၢ်ဖျိဒံး နမ့ၢ်တခိးဖီၣ်လၢကျဲဘၣ်န့ၣ် လီၤမၢ်တသ့နီတဘျီဘၣ်. ဘၣ်မနုၤလဲၣ် ပာ်ပနီၣ်လၢပှၤတ့ထီၣ်ကသံၣ်မူၤဘှီးတခါအံၤလၢယိၤကီၢ်တအိၣ်ဘၣ်နၤဧၢ, လၢယိၤကီၢ်ပူၤတအိၣ်ဘၣ်, အိၣ်ဝဲဒၣ်လၢကီၢ်ဆၢသ့ၣ်တဖၣ် လၢကလုာ်ဒူၣ်လၢဖီၣ်စုကဝဲၤတဒူၣ်ဒူၣ်အကျါ, ဘၣ်ဆၣ်ပတတဲလၢကညီကျါဘၣ်နီၤ, KNU ကျါတအိၣ်ဘၣ်တၢ်ဂ့ၢ်ကဲ, KNU အကျါန့ၣ် တၢ်မူၤတၢ်ဘှီးန့ၣ် စ့စ့တဲာ်တဲာ်ဖျုးဖျုးလီၤ. ပကတဲလိၤလိၤလီၤနီၤ, မ့ၢ်သ့ၣ်ညါမ့ၢ်ထံၣ်မ့ၢ်ချုးန့ၣ် တၢ်စံၣ်ညီၣ်တဲာ်တဲာ်ဖျုးဖျုး, မ့ၢ်တဲလၢတၢ်စံၣ်ညီၣ်တဲာ်တဲာ်ဖျုးဖျုး ဒီပုၢ်ဝဲၢ်အနၢ်ဝဲကပၢၤလီၤ. ပကတဲမၤကန့ၣ်, အဝဲဒၣ်အံၤမ့ၢ်ဝဲဒၣ်တၢ် debate တၢ်ဂ့ၢ်တခါလၢဘျီၣ်ဝါကရူၢ်ပူၤဒ်သိးလၢ ကအိၣ်ဖှိၣ်သကိးဒီးကကတိၤသကိးဒီးကအိၣ်ဒီးတၢ်အၢၣ်လီၤဘၣ်သကိး ဆဲးလီၤမံၤဘၣ်သကိးလၢပကမၤတၢ်ဂ့ၢ်တခါအံၤဘၣ်သကိး, ပကထိၣ်ဃူလိာ်သး နဲနအိၣ်ဖဲကီၢ်ဆၢဝဲဖဲန့ၣ် ပဟ့ၣ်တၢ်ဒိလၢဟ့ၣ် နဲနအိၣ်မဲၢ်ဟီၣ်စီၤ နအိၣ်ကံၢ်မဲ နအိၣ်ရှ့လဲ နအိၣ်လၢ ကၣ်စနဘူရံ နအိၣ်လၢတြး နမ့ၢ်ပှၤတဖုလၢကဟုကယာ် နထံဖိကီၢ်ဖိ ဒီးနပၢပြးလီၤဒၣ်နကစၢ်သး မ့မ့ၢ်ဒ်န့ၣ်သၢပျၢၤန့ၣ် နအၢၣ်လီၤဘူၣ်ဘၣ်လၢနက ဆီၣ်သနံးတၢ်တခါ နကမၤလီၤမၢ် တဟ့ၣ်အခွဲးလၢကနုာ်ခီဖျိလၢနဟီၣ်ကဝီၤဘၣ်. ယိၤန့ၣ် အတၢ်မုၢ်လၢ်တၢ်တိာ်ပာ်အိၣ်ဒ်န့ၣ် ဒီး ဘျီၣ်ကရူၢ်စီၤစီၤသ့ၣ်တဖၣ်န့ၣ် တဲဝဲဘၣ်စးထီၣ်မၤလၢအဆိအချ့, နသုးတနံၣ်ဝံၤတနံၣ် တနံၣ်ဝံၤတနံၣ် နလူၤဟးဖီၣ်က့ၤနဖိနလံၤတနီၤနီၤ အတၢ်ကမၣ်တစဲးဖိ, အသူဝဲအီဝဲတဒိၣ်တဆံးဒီး နဒုးကဲထီၣ်တၢ်ကမၣ် တနီၤနီၤနကွၢ်တမုာ်ဘၣ် နလဲၤဘှဲၣ်လီၤကသံၣ်, ဒုးကဲထီၣ်တၢ်ကမၣ်အိၣ်စ့ၢ်ကီး, ဒီးပှၤတနီၤဒုးမၤဝဲတပှၢ်တၢၢ်, သူဝဲဒီးဆါဝဲတပှၢ်တၢၢ်, ဘၣ်ဆၣ်နာ်က့ တၢ်အခိၣ်သ့ၣ်ခိၣ်ဘိလၢကလီၤမၢ်ကွံာ်န့ၣ် အရ့ဒိၣ်ကတၢၢ်န့ၣ် တၢ်ထံၣ်လၢအလီၤပလီၢ်လၢပက ဒုးအိၣ်ထီၣ်တၢ်အိၣ်ဖှိၣ်သကိး တၢ်အၢၣ်လီၤသကိးတခါအံၤန့ၣ် မ့ၢ်ကျဲဟးထီၣ်လၢအဂ့ၤကတၢၢ်ဘိ, ဘၣ်မတၤဒုးလဲၣ်လၢယိၤပဒိၣ်တမၤဒံးဘၣ်လဲၣ်. အဝဲန့ၣ်ဟ့ၣ်ထီၣ်တၢ်ထံၣ်ဒီး ဆီၣ်သနံးဝဲပဒိၣ်န့ၣ် ကစးထီၣ်ရဲၣ်ကျဲၤဝဲဒၣ်လၢအဆိလၢအချ့ အဝဲဒၣ်န့ၣ် မူဒါန့ၣ်အိၣ်ဝဲဒၣ်လၢ ပဒိၣ်လၢ ဘၣ်ဃးလၢထံဂၤကီၢ်ဂၤအပဒိၣ်န့ၣ်လီၤ. အဝဲတၢ်ကစီၣ် ဖုၣ်ကိာ်ဖိတၢတခါ တၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ် Kim Jong Un အမဲာ်ထံ လၢအလီၤဝဲဒၣ် ပကထံၣ်မးလၢပာ်ဖျါထီၣ်အတၢ်စုတၢ်ကဝဲၤအ nuclear မတၤဒ်လဲၣ်, ဒီးဆှၢဝဲဒၣ်ပှၤသုးဖိလၢအလဲၤလၢ Russia သ့ၣ်တဖၣ်အါအါဂီၢ်ဂီၢ်လီၤ မၤစၢၤ Ukraine အတၢ်ဒုးနီၤ. ဘၣ်ဆၣ်သနာ်က့ ယကတဲတထီဘၣ်နီၤ. ဘၣ်ဆၣ်သနာ်က့န့ၣ် ထံၣ်ဝဲဒၣ်လၢ Kim Jong Un န့ၣ် ဟီၣ်ဝဲဒၣ်အမဲာ်ထံလီၤ လၢတၢ်ဂ့ၢ်မနုၤဃိလဲၣ်. တၢ်ကစီၣ်ကွဲးပာ်ဖျါထီၣ်ဝဲတဲဝဲဒၣ်ခီဖျိလၢ အထံဖိကီၢ်ဖိနီၣ်ဂံၢ်စှၤလီၤ အါထီၣ်ဘၣ် ပှၤနီၣ်ဂံၢ်စှၤ အဲၣ်ဒိးမၤအါထီၣ်ဝဲအါထီၣ်ဘၣ်. တၢ်ပီၣ်လၣ်ဝဲဒီးနီၤ ပိာ်မုၣ်လၢအဒိၣ်တၢ်ဂ့ၤဒိၣ်တၢ်ဝါသ့ၣ်တဖၣ် ကယဲၢ် အဲၣ်ဒိးအိၣ်အမါပှဲၤဂၤလဲၣ် ဒီးဟ့ၣ်ဝဲဒၣ်အသုးဖိသံၣ်ဖိအသုးခိၣ်အကစၢ်နာ်က့သ့ၣ်ဂ့ၤ ကျဲးစၢးဝဲတၢ်ဂ့ၢ်ခါန့ၣ် လီၢ်ခၢးဝဲဒၣ်အဲၣ်ဒိးမၤအါထီၣ်အကလုာ်ဒူၣ် အစၢၤအသွဲၣ်လၢ North Korea တကပၤန့ၣ် ဒီးတၢ်တအါထီၣ်ဘၣ်နၤလၢကလီၤစှၤ ပကတဲဒီး ပှၤအိၣ်ဖျဲၣ်ထီၣ်န့ၣ် စှၤဒိၣ်မးအနီၣ်ဂံၢ်ဒီးခံမံၤတမံၤ အပှၤသုးဖိလၢအလဲၤလၢ Russia သ့ၣ်တဖၣ်သံကဒီး လၢကယၤသ့ၣ်တဖၣ် နီၣ်ဝဲန့ၣ်ဒုးကဲထီၣ်ဝဲဒၣ်တၢ်သူၣ်အုးသးအုးလၢ Kim Jong Un အဂီၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်လၢပာ်ဖျါထီၣ်ဝဲဒၣ်တထီဘၣ်နီၤ. သနာ်က့ခီန့ၣ် ပမ့ၢ်အဲၣ်ဒိးပဲာ်ထံနီၤဖးဒုး ပကတဲမၤစၢၤအံၤ သုးသ့ၣ်တဖၣ်န့ၣ် ပိာ်မုၣ်သ့ၣ်တဖၣ်ဒိၣ်တၢ်ဂ့ၤဒိၣ်မး, မ့မ့ၢ်ဒ်န့ၣ်ဒီး နဟ့ၣ်ခွဲးဟ့ၣ်ယာ် လၢထံကီၢ်ကါဃၢၤ ကလဲၤဒီးဒုးအါထီၣ်န့ၢ်နၤန့ၣ်တက့ၢ်နီၤ. တၢ်ဘျုးလီၤ ယကတဲမၤပှဲၤလၢအိၣ်ဆူၣ်အိၣ်ချ့ပူၤဒုၣ်ပူၤဒါမၤထီၣ်ထီလဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.